ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါယူၤလံထီၣ် 9 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါကတဲဘၣ်တၢ်ကစီၣ်ခိၣ်တီလွံၢ်ထံၣ်နီၤ, တၢထံၣ်န့ၣ်မ့ၢ်ဒၣ်သုးက့ဃုနီၤ, ဖဲကီးတရံးကီၢ်ဆၣ်ကိပူၤနီၤ, တၢ်ဖီၣ်န့ၢ်ဝဲဒုၣ်ဒါဒုးယၤခိၣ်ဒီးနီၤ အသုးရ့ၣ်ခိၣ်ဃုာ်ဒီးအပှၤသုးဖိခဲလၢာ်ဃိးဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်ဝဲဒၣ် ပှၤလၢအက့ၤနုာ်အိၣ်ကီးတရံးဝ့ၢ်ပူၤတဖၣ်န့ၣ် ဘၣ်ဃ့ၢ်ထီၣ်ဒီးဝဲ တၢ်ကစီၣ်ပာ်ဖျါန့ၣ်တခါဒီးနီၤ. ဒီးသုးက့လွံၢ်နီၤ ဖဲယံၤဖၠူကီၢ်ဆၣ်အပူၤနီၤ တၢ်ဖီၣ်န့ၢ်ဝဲဒၣ် ယဲၢ်သရၣ်သၢပျ့တဂၤ တၢ်ကစီၣ်ပာ်ဖျါတမ့ၢ်တခါ ဒီးလၢမါဒလ့ကီၢ်ဒိၣ်နီၤ မၣ်တရၤဒီးစ့ၣ်ကူနီၤ ဒုၣ်ဒါအသုးကျိၤဟဲထီၣ်ဝဲတၢ်နုာ်ခးန့ၣ် အသံဘၣ်ဒိအိၣ်န့ၣ် ဖီၣ်သမူန့ၢ်ဝဲအိၣ်တၢ်ကစီၣ်ပာ်ဖျါနီၤ. တၢ်ဒုးကစီၣ်န့ၣ်ထံၣ်ဘၣ်ဖဲန့ၣ်တတီၤလီၤနီၤ. ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢအသုးက့ဃု ကီးတရံးကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်ဒီး အဝဲ သဝီဖိအကါနီၤ, ဟဲထီၣ်သဝီဖိ ဟဲထီၣ်ဝဲဆၢကတီၢ်န့ၣ်နီၤ, အပှၤသုးဖိဒီး ခဲလၢာ်န့ၣ်အိၣ်ဃိးဂၤနီၤ, ပှၤဃိးဂၤန့ၣ် ဖဲလါယူၤလံ 7 သီအနံၤန့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ကရၢ KNLA သုးပာ်ဖှိၣ်သ့ၣ်တဖၣ်ဖီၣ်န့ၢ်ဝဲန့ၣ်လီၤ. သ့ၣ်ညါဘၣ်လၢတၢ်ပၢဆှၢကရူၢ်ကရၢဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးန့ၣ်လီၤနီၤ. တၢ်လဲၤ တၢ်နုာ်လီၤဖီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် အတၢ်အိၣ်ဝဲလၢ ကၠိဒိဝဲဒၣ်ထံကွၢ်ခံတပၤနီၤ, တုၤလၢဟဲထီၣ်ဝဲဖဲန့ၣ်နီၤ ဟဲတုၤဝဲဖဲ ကၠိဘဲသဝီဒီး ကၠိဘဲသဝီအဘၢၣ်စၢၤနီၤ, ကၠိဒိအဝဲဒၣ်ထံကျိကွၢ်ခံဒီး ကၠိဘဲသဝီအဘၢၣ်စၢၤ ဖဲကျဲမုၢ် ကါကျဲမုၢ်တၢ်လီၢ်တတီၤနီၤ, ဟဲထီၣ်ဝဲဒၣ်ဒီး အဝဲဒၣ် သဝီဖိအကူအကၤနီၤ, ဟဲမၤစးသ့တခဲသဝီဖိယါန့ၣ်အသိးန့ၣ်နီၤ, ဟဲတုၤဝဲတၢ်လီၢ်ဖဲန့ၣ်နီၤ ပှၤဖီၣ်န့ၢ်လီၤနီၤ. ပှၤဖီၣ်န့ၢ်ဝဲဒုၣ်ဒါသုးမီၤစိရိၤဃိးဂၤအံၤနီၤ, ပၣ်ဃုာ်ဝဲဒၣ်အဒုးယၤခိၣ်တဂၤ, ဒီးအသုးရ့ၣ်ခိၣ်န့ၣ်တဂၤဒီး အသုးခိၣ်လၢပတီၢ်အိၣ်န့ၣ်လွံၢ်ဂၤဒီး ကဒီးဃုဂၤလံန့ၣ် အပျဲၢ်ပှၢ်ခံဂၤလီၤနီၤ, ပှၤဃိးဂၤနီၤ, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ လၢကဝဲဒၣ်ကညီကီၢ်စဲၣ်လူၢ်ပျဲၢ်တကပၤန့ၣ်နီၤ ဒုၣ်ဒါသုးမီၤစိရိၤအဟဲထီၣ်ဝဲဒၣ်အသုးကျိၤနာ်က့န့ၣ် တၢ်ဖီၣ်န့ၢ်အဝဲဒၣ်သုးကျိၤခိၣ်တဂၤက့နီၤ, သုးကျိၤခိၣ်တဂၤဒီးအဝဲဒၣ်အသရၣ်သၢပျ့တဂၤ, ပှၤထးဖီၣ်ဝဲဒၣ်န့ၣ်တကပၤလၢ လူၢ်ပျဲၢ်ကီၢ်ဆၣ်လၢသုးက့နွံတကပၤနီၤ, လၢလူၢ်ပျဲၢ်တကပၤန့ၣ် သုးက့နွံဝဲနီၤ, လၢသုးက့နွံတကပၤန့ၣ် ဖီၣ်န့ၢ်ဝဲဒၣ်သုးကျိၤခိၣ်တဂၤဒီးအဝဲဒၣ် အသရၣ်သၢပျ့တဂၤက့နီၤ, သ့ၣ်ညါဘၣ်လၢဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢလါယူၤလံ 7 သီဂီၤခီန့ၣ်နီၤ, ဖဲယံၤကွဲတီၤနီၤ, ယံၤကွဲတီၤကစၢၢ်နီၤ ဒုၣ်ဒါသုးမီၤစိရိၤဒီးပဝဲဒၣ်တၢ်ပၢဆှၢကရူၢ်နာ်က့န့ၣ် တၢ်ဘၣ်တိသဂၢၢ်လိာ်သးတၢ်ခးလိာ်သးအိၣ်ဝဲဒၣ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. ဖဲနဘူ နဘူနီၤ ဒုၣ်ဒါသုးမီၤစိရိၤအသုးကလၢၤ 547 အသုးကလၢၤကိးပူၤန့ၣ်နီၤ, ဖဲလါယူၤလံ 7 သီအနံၤန့ၣ် ဖဲဂီၤခီတကပၤန့ၣ် ပှၤအဝဲဒၣ်ကါ uniform လၢ အဝဲဒၣ် BGF အ uniform သ့ၣ်တဖၣ်နီၤ ဟဲထီၣ်ဝဲဒီးစၢၤကၢၤန့ၣ် လဲၤနုာ်လီၤဖဲန့ၣ် ပှၤထံၣ်ဘၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဘၣ်တိသဂၢၢ်လိာ်သးဒုးအိၣ်ဒၣ်ဃီနီၤ, ဖဲမၠၣ်ဝတံၤတကပၤန့ၣ် ဒုၣ်ဒါသုးမီၤစိရိၤန့ၣ် အကလဲၤထီၣ်ဝဲမးနီၤ, သူဝဲကျဲလၢကလုာ်ကလုာ်နီၤ, ဒီးသူဝဲကျဲလၢအဘိဘိန့ၣ် ဃုဝဲကျဲန့ၣ် လဲၤထီၣ်ဝဲ ကလဲၤထီၣ်ဝဲဒၣ်န့ၣ်လီၤနီၤ. ဒီးခဲအံၤန့ၣ် သူဝဲဒၣ် drone သ့ၣ်တဖၣ် တၢ်အဝဲဒၣ် ကျိဖးဒိၣ်သ့ၣ်တဖၣ်နီၤ, drone ကျိဖးဒိၣ်သ့ၣ်တဖၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ် ခးကၠိကၢၤဝဲမးနီၤ, ပ့ၢ်ကူနီၤ, ကနၣ်ယံပျုၢ်ခးကၠိကၢၤဝဲဒၣ်န့ၣ်နီၤ, အဝဲဒၣ်လီၢ်ကဝီၤဖဲန့ၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖဲမၠၣ်မတၤဒီးအဝဲဒၣ် လၢခိၣ်ဘၣ်နီၤ, တၢ်လီၢ်ကဝီၤသ့ၣ်တဖၣ်န့ၣ်နီၤ, ဒ်သိးပကန့ၢ်ဘၣ် ပကပၢပြးဒိၣ်စိန့ၢ်အဂီၢ်န့ၣ်နီၤ, ခဲအံၤန့ၣ် ပမၤဝဲဒၣ်တၢ်ရှဲလဲမၤပျီဖဲန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီဖျိတၢ်လီၢ်လၢကိးမၠၣ်ပတၤဒီး မၠၣ်ပတၤဒီးလၢခိၣ်ဘၣ်နီၤ, တၢ်လီၢ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤတအိၣ်လၢၤဘၣ်နီၤ, ခဲအံၤန့ၣ်ပ ဒိၣ်စိန့ၢ်လံမးနီၤ, ထိန်းချုပ်ထားနိုင်ပြီ, အဝဲဒၣ်ပၢပြးက့ၤန့ၢ်လံ ကန့ၣ် ပတၢ်လီၢ်ကဝီၤခံတီၤန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ်နီၤ, ရှဲလဲမၤပျီက့ၤဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢတၢ်ကစီၣ် ပာ်ဖျါဝဲတဘိနီၤ, ဒီးယကစးတဲဒီး ဘၣ်ဃးကီးတရံးယလီၤနီၤ, ကီးတရံးတၢ်ကစီၣ်က့ၤ, တဲဝဲဒၣ် ပှၤလၢအက့ၤနုာ်လီၤအိၣ်လၢကီးတရံးဝ့ၢ်ပူၤသ့ၣ်တဖၣ်န့ၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ခဲဒၣ်ဘၣ်ဃ့ၢ်ထီၣ်ဒီးဝဲလၢအသီတဘျီမးနီၤ. ဝဲဒၣ်ကညီကီၢ်စဲၣ်ဖဲကီးတရံး အဝဲဒၣ်ဝ့ၢ်အဖီခိၣ်ကိးပူၤနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် မၤအါထီၣ်အဂံၢ်အဘါလီၤဒီး ဟဲဆီလီၤဒီးအသးလၢ အကဝီၤဒ့ပူၤသ့ၣ်တဖၣ်မးနီၤ. ကန့ၣ်အသိးန့ၣ် တၢ်ဟဲခးဒီးကျိဖးဒိၣ် ဟဲလီၤတဲာ်ပိၢ်ဖးထီၣ်ဝဲဒၣ် ကန့ၣ်အသိးန့ၣ် ပှၤက့ၤအိၣ်ဖဲဝ့ၢ်ပူၤသ့ၣ်တဖၣ်န့ၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲလၢအသီတဘျီန့ၣ် သ့ၣ်ညါဘၣ်န့ၣ်လီၤနီၤ. ကီးတရံးဝ့ၢ်ကိးပူၤန့ၣ် ဖဲစှၤသီအတီၢ်ပူၤန့ၣ် ပှၤခးဝဲကျိဖးဒိၣ်ခါအံၤခါအံၤနီၤ. ကန့ၣ်အသိးန့ၣ် အဝဲဒၣ်ဒုၣ်ဒါသုးမီၤစိရိၤဟဲနုာ်လီၤအိၣ်ဝဲလၢကဝီၤဒ့ပူၤနီၤ. ပှၤလၢပှၤဟံၣ်ပှၤဃီလၢအကစၢ်တအိၣ်ဘၣ်သ့ၣ်တဖၣ်န့ၣ် အဝဲဒုၣ်ဒါသုးမီၤစိရိၤန့ၣ် နုာ်လီၤအိၣ်ဆီလီၤအသးဖဲန့ၣ်မးနီၤ. ကန့ၣ်အသိးန့ၣ် ပှၤသ့ၣ်ညါဝဲကန့ၣ်အဃိန့ၣ် ပှၤခးကၠိဒီးကျိဖးဒိၣ်ခးဒီး drone ကန့ၣ်အဃိန့ၣ် ဒီးတဝီဖိသ့ၣ်တဖၣ်အိၣ်လၢဝ့ၢ်ပူၤသ့ၣ် အိၣ်ဝဲတဘူၣ်လၢၤဘၣ်ဒီး ဘၣ်ဃ့ၢ်ထီၣ်ကွံာ်ဝဲန့ၣ်လီၤနီၤ. ဒီးအဝဲတဲလၢခီၣ်ထံးလၢ အဝဲဒၣ် ပှၤလၢက့ၤအိၣ်သ့ၣ်တဖၣ်န့ၣ် အဝဲဒၣ်တၢ်ပၢဆှၢကရူၢ်ရၢန့ၣ် အဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် အတၢ်တဲပလီၢ်မးနီၤ, တကြၢးက့ၤအိၣ်ဒံးဘၣ်နီၤ. အဝဲဒၣ်တၢ်ဘံၣ်တၢ်ဘၢတအိၣ်ဒံးဘၣ် တကြၢးက့ၤပှၤနီၤဒီးက့ၤမးတဒၣ်, က့ၤဒီးတၢ်ဒုးမ့ၢ်ကဲထီၣ်ဒီးဘၣ်စံၣ်လီၤနီၤ. ဝ့ၢ်လီၢ်ကဝီၤစံးဝဲဒၣ်ခဲအံၤန့ၣ် ပဘၣ်ဃ့ၢ်ထီၣ်ဒီးလၢအသီတဘျီမးနီၤ. ဖဲစှၤသီတီၢ်ပူၤန့ၣ် အဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ဟဲလီၤတဲာ် ကိးမုၢ်နံၤဒဲးမးနီၤ. အန့ၣ်ပှၤခးကၠိဒီးတၢ်ဒုးကဲထီၣ်ဒီးပခးဝဲနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ဟဲထီၣ်အိၣ်ဝဲလၢ နုာ်လီၤအိၣ်လၢတဝီပူၤနီၤ, လၢကဝီၤဒ့ပူၤသ့ၣ်တဖၣ်န့ၣ် အိၣ်အါကန့ၣ်အဃိန့ၣ် ပကဘၣ်အိၣ်လၢဒူသဝီပူၤန့ၣ် အိၣ်တဘူၣ်လၢၤဘၣ်နီၤ. အဆ့ၣ်တပျ့ၤဒီးဝဲကန့ၣ်အဃိန့ၣ် ပကဘၣ်ဃ့ၢ်ထီၣ်ကွံာ်လီၤနီၤ. တဲဝဲဒၣ် မ့ၢ် ကီးတရံးအကိပူၤန့ၣ် ပဝဲဒၣ်ကမျၢၢ်တၢ်ဒီး ကညီထူၣ်ဖျဲးသုးမုၢ်ဒိၣ် အသုးပာ်ဖှိၣ်သ့ၣ်တဖၣ် ဒုၣ်ဒါသုးမီၤစိရိၤန့ၣ် ဘၣ်ယိၣ်ဝဲလၢတၢ်ဒုးကဲထီၣ်ဖးဒိၣ်မးနီၤ. ဒီးတဘျီကန့ၣ်အသိးန့ၣ် ခဲအံၤန့ၣ် အိၣ်တဘူၣ်လၢၤဘၣ်ဒီးဃ့ၢ်ထီၣ်ကွံာ်ဝဲန့ၣ် အဝဲစံး လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလီၢ်ကဝီၤလၢ အဂၤသ့ၣ်တဖၣ်နီၤ, ပှၤဃ့ၢ်တၢ်ဒုးသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်အဃိန့ၣ် ပှၤ လီၢ်ကဝီၤလၢပှၤဃ့ၢ်တၢ်ဒုးလၢအတၢ်လီၢ်လၢအဂၤသ့ၣ်တဖၣ်နီၤ, တၢ်ကီတၢ်ခဲအိၣ်လၢအိၣ်တၢ်ဆိးလီၢ်ကဝီၤန့ၣ် ဟဲက့ၤအိၣ်လၢဟံၣ်လၢဃီမးနီၤ. ဒီးဟဲက့ၤအိၣ်လၢဟံၣ်လၢဃီန့ၣ် ခဲအံၤန့ၣ် အိၣ်တဘူၣ်လၢၤဘၣ်ဒီးဘၣ်ဃ့ၢ်ထီၣ်တဘျီနီၤ. အဃ့ၢ်ထီၣ်န့ၣ် ကလဲၤအိၣ်ဝဲလၢ ပှၤဒူပှၤသဝီကန့ၣ်နီၤ. ဒီးလၢပှၤဃ့ၢ်အိၣ်အလီၢ်အကျဲန့ၣ် ပမၤန့ၢ်အီၤယတၢ်ကန့ၣ်နီၤ. မ့ၢ်အိၣ်လၢပှၤတၢ်လီၢ်ကျဲဒီး ပှၤအိၣ်နၢ်အိၣ်ချံဖးကဲနီၤ. အိၣ်နၢ်အိၣ်ချံန့ၣ် ကိးညါဒံးနီၤ. တၢ်ယံာ်ကံလၢသးသမူမးနီၤ. သးသမူမ့ၢ်ပူၤဖျဲးဒီး အိၣ်ကနၣ်ဘၣ်ကဲကွၢ်နီၤ. တၢ်န့ၣ်အဃိန့ၣ် အဝဲဒၣ်တၢ်ကစီၣ်န့ၣ် ပာ်ဖျါယါန့ၣ်အသိးန့ၣ်, တၢ်န့ၣ်အဃိန့ၣ် ဖဲကီးတရံး ကမျၢၢ်ထံဖိကီၢ်ဖိ အါတက့ၢ်န့ၣ် ဃ့ၢ်ထီၣ်ဝံၤလံမးနီၤ. လၢအပူၤကွံာ်န့ၣ်ဃ့ၢ်လံ, အိၣ်တီၢ်က့ၤဒံးဝဲတနီၤလၢပှၤလၢလဲၤက့ၤကီၢ်သ့ၣ်တဖၣ်နီၤ, ဒီးလၢအကျိၣ်စ့ကီၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်တီၢ်လၢဟံၣ်ဃီဒီး အိၣ်ခိးဝဲဒူသဝီတဒၣ်, တကးဒံးဘၣ်လၢပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အါတက့ၢ်တၢ်လၢဒုၣ်ဒါသုးမီၤစိရိၤ အစုဒုစုတီၤဖီလာ်အပှၤမၤတၢ်ဖိသ့ၣ်တဖၣ်နီၤ, ပှၤမၤတၢ်ရူတ့သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအပှၤမ့ၢ်တဲယၤနီၤ, အိၣ်လီၤပှၤကန့ၣ်သ့ၣ်တဖၣ်န့ၣ်လီၤ. မ့ၢ်လၢအါတက့ၢ်န့ၣ် ဝ့ၢ်လီၢ်ကဝီၤသ့ၣ်မး အါတက့ၢ်လၢစံၣ်ထီၣ်လီၤမးနီၤ. ဒ်သိးလၢပတဲန့ၣ် စံၣ်ဝဲန့ၣ် ကစံၣ်ဝဲလၢဒူသဝီလၢအဂၤတနီၤ, ကစံၣ်လီၤလၢဖးအိၣ်တနီၤ, ကစံၣ်လီၤလၢသးမညါအိၣ်တနီၤမး, တၢ်ကစီၣ်ပာ်ဖျါန့ၣ်အိၣ်ကဲတမးနီၤ. ပှၤလၢကျိၣ်စ့ဒီးအိၣ်ကနၣ် ဘၣ်ကလၢသးမညါလၢဖး လၢမူတကိးဒီး မ့တမ့ၢ်တနီၤနီၤ ငါအိၣ်ဒီး မ့တမ့ၢ်အိၣ်လၢ မူတကိးဒီး အိၣ်လၢဆွေမျိုးဒီးကန့ၣ်နီၤ. မ့ၢ်တၢ်ကစီၣ်ပာ်ဖျါထီၣ်တခါဘၣ်လၢဝဲဒၣ် ပဝဲဒၣ်ကညီကီၢ်စဲၣ်တၢ်ကစီၣ်နီၤ. ဒီးယကစးတဲဘၣ်ဘၣ်ဒီး သုးက့လွံၢ်လီၢ်ကဝီၤ တၢ်ကစီၣ်ဟဲထီၣ်တဘိနီၤ. တဲဝဲဖဲသုးက့လွံၢ်အဝဲဒၣ် ယ့ၤဖၠူအဝ့ၢ်မးနီၤ, အဝ့ၢ် မြို့မရဲစခန်း န့ၣ် အဝဲဒၣ်ဒုၣ်ဒါသုးမီၤစိရိၤစုဒုစုတီၤမ့ၢ်လၢ ယဲသုးသရၣ်တဂၤနီၤ, အဝဲဒၣ် DNLA ဖီၣ်န့ၢ်ဝဲနီၤ, တၢ်ကစီၣ်ပာ်ဖျါ တနီသရံၣ်ကီၢ်ဒိၣ်လၢယ့ၤဖၠူကီၢ်ဆၣ် ယ့ၤဖၠူဝ့ၢ်အကိပူၤ ဒုၣ်ဒါသုးမီၤစိရိၤန့ၣ် အိၣ်လၢ မြို့မရဲစခန်း မးနီၤ, အသုးသရၣ်တဂၤန့ၣ် DNLA န့ၣ် မ့ၢ်လၢဒဝဲၢ်နီၤ, တၢ်ထူၣ်ဖျဲးသုးမုၢ်ဒိၣ်နီၤ, ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဖီၣ်သမူန့ၢ်ဝဲဒၣ်န့ၣ်နီၤ, ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါယူၤလံ 6 သီနီၤ, ဖဲယ့ၤဖၠူကီၢ်ဆၣ်အကိပူၤန့ၣ်, ဖဲယ့ၤဖၠူကီၢ်ဆၣ် ယ့ၤဖၠူဝ့ၢ် မြို့မရဲစခန်း နီၤ, ဒုၣ်ဒါသုးမီၤစိရိၤအသုးသရၣ်တဂၤန့ၣ် သရၣ်သၢပျ့ၤနီၤ, တၢ်ကၢ်ကံမးနီၤ, ပှၤဖီၣ်န့ၢ်အီၤနီၤ, ဒီးတၢ်ဖိတၢ်လံၤလၢဟဲပၣ်ဃုာ်ဝဲနီၤ, တၢ်ဖိတၢ်လံၤလၢဟဲပၣ်ဃုာ်ဝဲန့ၣ် ကျိတပၣ်အီၤနီၤ, အိၣ်ဝဲအဆ့ကၤဒီးအကူအကၤ uniform နီၤ, ဒီးတ့ၢ်နထၢၣ်ပူၤလၢန့ၣ်မ့ၢ်ကျိချံဘၣ်, အဝဲန့ၣ်မ့ၢ်ယဲနီၤနီၤမးနီၤ, နန့ၢ်ဝဲ ယဲဆ့ကၤဒီး အပျ့ၤအပျါနီၤ ပၣ်ဃုာ်မးနီၤ, ကန့ၣ်အသိးန့ၣ် ဖဲသုးက့လွံၢ်လီၢ်ကဝီၤန့ၣ် တၢ်ကစီၣ်လၢအဂၤန့ၣ် တအိၣ်ဝဲလၢပှၤဖီၣ်န့ၢ်ဝဲဒၣ်သုးပလံၤသရၣ်တဂၤအံၤနီၤ, မ့ၢ်လၢ DNLA နီၤ, ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, ပာ်ဖျါဝဲဒၣ်န့ၣ်လီၤနီၤ, ဒီး ဖဲလီၢ်ကဝီၤဖဲန့ၣ်သ့ၣ်တဖၣ်နာ်က့ဒီး တဲဝဲဒၣ်ကမၤဆူၣ်ထီၣ်ဝဲတၢ်ဟူးတၢ်ဂဲၤနီၤ. ကန့ၣ်အသိးဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤန့ၣ် ဘၣ်လဲၤက့ၤလၢတၢ်ပလီၢ်ပဒီနီၤ. ဒီးဝဲ တၢ်ဒီသဒၢသုးမုၢ် တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဘၣ်ဝဲကမျၢၢ်ထံဖိကီၢ်ဖိန့ၣ်လီၤနီၤ. သုးက့ 4 လီၢ်ကဝီၤတၢ်ဒုးကစီၣ်နီၤ. ယကစးတဲဘၣ်ဒီးလၢ တၢ်ဒုးကစီၣ်လၢမါတလ့ကီၢ်ဒိၣ်တၢ်ဒုးကစီၣ်တဘီနီၤ. ဖဲမါတရၤနီၤ, မါတရၤဒီးလၢစ့ၣ်ကူၣ်ကီၢ်ဆၣ်နီၤ, ကီၢ်ဆၣ်ခံဘ့ၣ်လၢနီၤ. ဖဲမါတရၤဃီန့ၣ် သုးကျိၤဟဲထီၣ်ဝဲန့ၣ် ပှၤနုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲနွံဂၤနီၤ, ဒီးပှၤသ့န့ၢ်တၢ်စုကဝဲၤ န့ၢ်ဝဲတနီၤနီၤ. ဒီးလၢစ့ၣ်ကူၣ်ကီၢ်ဆၣ်ပူၤလၢပ့ၤလဲၤကၠံ ဒုၣ်ဒါသုးမီၤစိရိၤအသုးကလၢၤ ပှၤထီၣ်သ့န့ၢ်ဝဲတၢ်တဖျၢၣ်န့ၣ်မးနီၤ, အစံၣ်ဖျိးထီၣ်သ့ၣ်တဖၣ်န့ၣ် ပှၤလူၤမၤရှဲပျီဆၢကတီၢ်န့ၣ်နီၤ, ပှၤဖီၣ်ချုးန့ၢ်ဝဲဒီးအသုးခိၣ်တဂၤ, ဒီးအပှၤသုးဖိန့ၣ် ခဲလၢာ်လွံၢ်ဂၤနီၤ, န့ၣ်အဖီၣ်သမူနီၤ, ပှၤထံၣ်ဝဲအသံကၠိန့ၣ်ခံဂၤ, ဒီးပှၤသ့န့ၢ်ဝဲတၢ်စုတၢ်ကဝဲၤအါဂီၢ်န့ၣ်လီၤနီၤ. မါတလ့ကီၢ်ဒိၣ်လၢမါတရၤကီၢ်ဆၣ် အကိပူၤန့ၣ် ကမျၢၢ်တၢ်သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်မါတရၤဝ့ၢ်နီၤ, ဒီး ယနသးတိက့ၣ် တၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အသုးကျိၤ ဟဲထီၣ်ဝဲမးနီၤ, ဟဲထီၣ်န့ၣ် PDF ဖိသ့ၣ်တဖၣ် မါတလ့ PDF မးနီၤ, ဘၣ်တိသဂၢလိာ်သး တၢ်ခးလိာ်သးကဒုၣ်ဒါသုးမီၤစိရိၤန့ၣ် သံဝဲနွံဂၤနီၤ, ပှၤထံၣ်အကၠိနွံဂၤနီၤ, ဒီးပှၤသ့န့ၢ်ဝဲတၢ်စုကဝဲၤတနီၤန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢစ့ၣ်ကူၣ်ကီၢ်ဆၣ်လၢပ့ၤလဲၤကၠံအသုးကလၢၤနာ်က့န့ၣ်လၢ အဝဲဒၣ် ပှၤထီၣ်သ့န့ၢ်အတၢ်မၤဝဲစံၣ်ထီၣ်ကွံာ်ဝဲဒီး ပှၤသုးဖိသ့ၣ်တဖၣ်န့ၣ် ပှၤလူၤခးရှဲလဲၣ်မၤပျီဆၢကတီၢ်န့ၣ် တၢ် ပှၤ ဖီၣ်သမူန့ၢ်ဝဲဒၣ်အသုးခိၣ်တဂၤနီၤ, ဘိၣ်ကၠံလီၤမး သုးခိၣ်လီၤ တမ့ၢ်လၢ အသုးခိၣ်ဒိၣ်ဘၣ်နီၤ, သုးခိၣ်တဂၤနီၤ အဝဲဒၣ် ဒီးပှၤသုးဖိခဲလၢာ်လွံၢ်ဂၤနီၤ, ခဲလၢာ်န့ၣ်လွံၢ်ဂၤနီၤ, သုးခိၣ်တဂၤဒီးပှၤသုးဖိန့ၣ်သၢဂၤ, ခဲလၢာ်န့ၣ်လွံၢ်ဂၤန့ၣ် ပှၤဖီၣ်သမူန့ၢ်အီၤန့ၣ်လီၤ. ဒီးပှၤထံၣ်လၢအသံကၠိန့ၣ် ဝဲဒၣ်ခံဂၤနီၤ, ဒီးပှၤသ့န့ၢ်တၢ်စုကဝဲၤ အိၣ်ဝဲအါဂီၢ်စ့ၢ်ကီးန့ၣ်လီၤ, ပာ်ဖျါလီၤဝဲန့ၣ်ကျိဒီးဘျုးခီၣ်ညါက့နီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်ဒုးတကဲထီၣ်ဝဲလၢဒူသဝီအိၣ်သ့ၣ်တဖၣ်နီၤ, ဖဲမၤတရၤကီၢ်ဆၣ်အပူၤန့ၣ် ကိးဝဲလၢအိၣ်ဖှိၣ်ယွၤသ့ၣ်နီၤ, အိၣ်ဖှိၣ်ယွၤသ့ၣ်သဝီသီမးနီၤ, ဒီးလၢ သၣ်ကိ သဝီတကပၤန့ၣ် ကဘီယူၤဟဲခးလီၤတၢ်အိၣ်ဝဲဒၣ်န့ၣ်နီၤ, ဘၣ်ဝဲဒၣ် ပှၤဖိသၣ်ဖိတဂၤနီၤ, ဘၣ်သံဝဲဒၣ်သဝီဖိတဂၤနီၤ, ဒီးဘၣ်ဟးဂီၤဝဲဒၣ်ကၠိတဖျၢၣ်နီၤ, ဒီးပှၤဟံၣ်ပှၤဃီသ့ၣ်တဖၣ်န့ၣ် ဘၣ်ဟးဂူာ်ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ အဝဲ မါတလ့ကီၢ်ဒိၣ်တၢ်ဒုးကစီၣ်နီၤ, တၢ်ဒုးကစီၣ်န့ၣ် ထံၣ်ဘၣ်ဖဲလီၤနီၤ. နလၢလါၡိရိၤဘၣ်န့ၣ် တၢ်အိၣ်သးဒ်န့ၣ် တၢ်ကစီၣ်ပာ်ဖျါပၢၢ်ထီၣ်ဒံးဘၣ်နီၤ, ကပၢၢ်ထီၣ်ဃီနီၤ, ခဲမုၢ်ဆ့ၣ်န့ၣ် မ့ၢ်ပၢၢ်ကတဲဘၣ်လၢလါၡိတၢ်အိၣ်သးနီၤ, လါၡိန့ၣ်ဒ် မ့ၢ်ပှၤတၢ်ကစီၣ်ဒီး ပတဲလီၤဝဲဃီန့ၣ် ထီၣ်ဘၣ်လံ, ပှၤစံၣ်လၢကၠီလံမးနီၤ, အိၣ်ထီၣ်ဝဲလၢစှၤလီၤ. ပှၤကစံၣ်န့ၣ် အိၣ်လၢ 90% လံ, အိၣ်ထီၣ် 10% လီၤ. တၢ်စံၣ်ဝဲန့ၣ် အဝဲသ့ၣ်န့ၣ် စံၣ်ဝဲဒၣ် တၢ်ယိၤကီၢ် ယိၤဒိၣ်ကီၢ်စဲၣ်လဲၣ်ယဲနီၤ, စံၣ်ဝဲလၢဝ့ၢ်လၢတၢ်ဒုးတကဲထီၣ်သ့ၣ်တဖၣ်န့ၣ်, စံၣ်ဝဲယဲန့ၣ်မးနီၤ. နာ်က့ပှၤတူၢ်လိာ်ခီၣ်ဆၢအိၣ်ယဲမးနီၤ, စံၣ်ဝဲယဲန့ၣ် စံၣ်ဝဲတုၤလၢတီၤကၠံညါမးနီၤ, လၢတီၤကၠံအလၢနပၤန့ၣ် ပှၤပာ်န့ၢ်အလီၢ်ကျဲမးနီၤ, အါတက့ၢ်တၢ်ပှၤမ့ၢ်စံၣ်ယဲန့ၣ် အါတက့ၢ်န့ၣ်အိၣ်လၢသီခါဖၠၣ်မးနီၤ, ဒီးလၢ တၢ်လီၢ်လၢအိၣ်သ့အိၣ်သ့မးနီၤ ဘၣ်တဲကန့ၣ် ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ, မၤန့ၢ်အီၤကဲပဒုၣ်ပူၤရၢကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.